ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤနီၤ, အဝဲ တနံၤညါအံၤနီၢ်ကီၢ်န့ၣ် ယကဘၣ်ပာ်ဖျါထီၣ်ဘၣ်ဃးဒီးပှၤလၢအဆှၢဃီၤကျိၣ်စ့သ့ၣ်တဖၣ်, ခီဖျိလၢ အဝဲယတချုးဘၣ်, တဂီၤညါအံၤ ယဟဲလီၤလၢမဲၢ်ဆီးပူၤအိၣ်လၢကါပူၤအဃိသတးဒီး ယကဒုးသ့ၣ်ညါဆိ ပှၤလၢ အဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်နီၤ, တနံၤညါအံၤ ဆိကမိၣ်သးယကပာ်ဖျါထီၣ်န့ၢ်က့ၤသုလၢ ကဘၣ်လၢမုၢ်ဃ့ၢ်လီၤလၢန့ၣ်လီၤ. ယဆိကမိၣ်ယါန့ၣ် ခီလၢယမၤတၢ်ဖံးတၢ်လၢမဲၢ်ဆီးပူၤမ့ၢ်ဝံၤမး, ဝံၤဘျီန့ၣ်ဒီး ယကက့ၤပာ်ဖျါထီၣ်က့ၤပှၤဆှၢဃီၤတၢ်မၤစၢၤဒုးအိၣ်တဂၤခံဂၤညါက့ၤ, ဒီးအမံၤန့ၣ် အါတက့ၢ်လၢအိၣ်တဘျုးဖျၢၣ်ညါအဃိသတးဒီး ယကဘၣ်သူတၢ်ဆၢကတီၢ်စဲးဖိ, ယမ့ၢ်ဖးလီၤလၢယအိၣ်လၢမဲၢ်ဆီးခါအံၤဒီး ယမ့ၢ်ဖိးလီၤန့ၣ် အကၠီမုၢ်ဂၤ အဝဲသူလၢ phone internet န့ၣ် အတအဲၣ်ဆူၣ်ဘၣ်. အဃိသတးနဖိးလီၤတၢ်ဂီၤမူဖုၣ်ဖုၣ်ကိာ်ဖိလိၤလိၤကဝံၤ, အဃိန့ၣ်ဒီး မ့ၢ်တၢ်ဂီၤမူမ့ၢ်ထီယဲဒုး ဖးထီဖးယွဲလီၤ ဖိးလီၤတန့ၢ်ဘၣ်. အဃိသတးန့ၣ်ဒီး ဒုးသ့ၣ်ညါဆိ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်, ဝံသးစူၤနီၤ, ဝံသးစူၤလီၤ ယတၢ်ဖံးတၢ်မၤမ့ၢ်ဝံၤမး ယကက့ၤပာ်ဖျါထီၣ်န့ၢ်က့ၤသုန့ၣ်လီၤ. တနံၤညါအံၤခီန့ၣ်ဒီး ဝံသးစူၤလီၤ ဒုးသ့ၣ်ညါက့ၤ အဝဲဒၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်ထဲအံၤလီၤ. တၢ်ဘျုး.